ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်ဧၢ, တၢ်တခါအံၤန့ၣ် မ့ၢ်ဝဲဒၣ် ဘဲကျိအဒဲကဝီၤ လၢတဘျီအခါ ပမၤလိသကိးတၢ်, ဒီးလၢတဘျီအခါ ပထံၣ်လိာ်ပသး, ဒီးလၢတဘျီအခါ ပအိၣ်ဘၣ်ဃုာ်ကၠိ, ဒီးလၢတဘျီအခါ ပမ့ၢ်စ့ၢ်ကီးပှၤမၤလိတၢ်ဖိတဖုန့ၣ်လီၤ. ဒီးဘဲကျိအဝဲန့ၣ် မဲၢ်လးမ့ၢ်နီၤ, မဲၢ်လးအဒဲကဝီၤန့ၣ် မ့ၢ်ဝဲဒၣ်အဒဲကဝီၤဒိၣ်ကတၢၢ်လၢကညီ refugee အကျါန့ၣ်လီၤ. ဘၣ်ဆၣ်ဒီးပှၤကညီဒုးလဲၤလၢကီၢ်ချၢတနီၤ ဒီးလဲၤလၢကီၢ်ချၢဖးတၢ်ညါမ့ၢ်နီၤ, ဒီးအဝဲန့ၣ် ယဆိကမိၣ်သးဒုး ပှၤကသ့ၣ်ညါလီၤ, မ့ၢ်ဝဲဒၣ်ဒဲကဝီၤဒိၣ်ကတၢၢ်တဘ့ၣ်လၢ ကညီ အခီပညီ ဒဲကဝီၤဒိၣ်ကတၢၢ်တဘ့ၣ်လၢ ကညီဘၣ်ကီဘၣ်ခဲအဒဲကဝီၤန့ၣ်လီၤ. ဒီးပထံၣ်ဘၣ်လၢပမူပသကိးစ့ၢ်ကီး ထံၣ်လိာ်က့ၤအသး ပှဲၤ တၢ်ဝဲန့ၣ်ဖးယံာ်မ့ၢ်နီၤ, ထံၣ်လိာ်က့ၤအသးလၢဒဲကဝီၤဝဲအံၤ ဖဲပကဲပှၤကၠိဖိအခါန့ၣ် မုာ်ဒိၣ်မး, ကဲပှၤကၠိဖိအခါန့ၣ် ဘဲကျိမ့မ့ၢ်နာ်က့ သဝီဃးသံနာ်က့န့ၣ် တၢ်ဖံးလိမၤဒိလၢနကမၤလိန့ၢ်အီၤသ့ၣ်တဖၣ် န့ၣ်အိၣ်အါမး, တၢ်ကူၣ်ဘၣ်ကူၣ်သ့အိၣ်ဒီဒူၣ်, အဝဲမ့ၢ်ဝဲဒၣ်ဘီလကွ့မ့ၢ်နီၤ, ကထိဘီလွါလီၤ မ့ၢ်ဝဲဒၣ်ဘီလကွ့န့ၣ်လီၤ. ဒီး အမ့ၢ်ဝဲဒၣ်ဘီလကွ့, ပှၤဆါအီၤဒၣ်လၢဘီလကွ့အကပၤ, ဒီးအိၣ်စ့ၢ်ကီးဒီးပကတဲလဲၣ် အဝဲန့ၣ် တၢ်ဆါဟံၣ်, အဝဲဖဲတၢ်ဆါဟံၣ်မး အခါန့ၣ် ပှၤဆါအီၤဒၣ်လၢကီၢ်လါကျါ, တၢ်လၢဘဲကျိဒဲကဝီၤန့ၣ် အိၣ်ဆိးလီၤ. ဒီးကီၢ်လါယီၤဒီးပယီၤယီၤဒီးယိၤယီၤဒီးယခဲၣ်ယီၤန့ၣ် အိၣ်တလံလီၤ. အဝဲန့ၣ် နကွၢ်ပှၤဒဲကဝီၤဖိန့ၣ် ဆါအီၤဒၣ်ဆဲးဖးဒိၣ်ညါ, အဝဲလၢ ခါဃီန့ၣ်မး အဝဲလၢ ကလၤတၢ်, ကိးဝဲဒၣ်လၢကလၤတၢ်, အိၣ်ဝဲဒၣ်ဖဲ ဇိၣ်စံၣ် ဇိၣ်ဘံၣ် ဖဲန့ၣ် ပှၤဆါအီၤဒၣ်ဖးစိာ်ညါ, လၢညါပစ့မ့ၢ်အိၣ်တဘၣ်ဒီး ပဘၣ်လဲၤပှ့ၤတၢ်ဖဲ, ခံဘၣ်ဒီးဘၣ်လဲၤပှ့ၤတၢ်ဖဲ, သၢဘၣ်ဒီးဘၣ်လဲၤပှ့ၤတၢ်ဖဲ, လဲၤပှ့ၤတၢ်လၢာ်လီၤ, ဖဲအံၤလီၤ. အဝဲအံၤမ့ၢ်ဝဲဒၣ်တၢ်သ့ၣ်နီၣ်တခါလၢပကဲပှၤကၠိဖိအခါ, ဒီးပှၤတနီၤနီၤဆိကမိၣ်သးဒ်လဲၣ် တုၤလၢထံချၢကီၢ်ချၢမ့ၢ်ဂ့ၤ က့ၤအိၣ်လၢကီၢ်ပူၤမ့ၢ်ဂ့ၤ, ကဲထီၣ်ခိၣ်ကဲထီၣ်နၢ်မ့ၢ်ဂ့ၤ, တၢ်အိၣ်မူကါအံၤဒုး ကနီၣ်ဘၣ်ဝဲကအိၣ်တဘျီဘျီ ယဆိကမိၣ်သး, အဝဲန့ၣ်မ့ၢ်ဝဲဒၣ်တၢ်လဲၤခီဖျိ လၢကညီဖိသ့ၣ်တဖၣ်လဲၤခီဖျိတ့ၢ်အီၤဒီးလဲၤအိၣ်တ့ၢ်လၢဒဲကဝီၤန့ၣ်လီၤ. အဝဲအံၤမ့ၢ်ဝဲဒၣ် ကီၢ်လါကျါ လၢကီၢ်လါသိသ့ၣ်တဖၣ်န့ၣ် မ့ၢ်လဲၤမၤအီၣ်စံဘီယဲၢ် မၤလဲၤအိၣ်လၢဒိခးသ့ဧါတသ့ၣ်ညါဘၣ်, နာ်က့ လဲၤမၤတၢ်လီၤ, လဲၤအိၣ်ဝဲဒၣ်ဖဲန့ၣ် လဲၤဆါအီၣ်တ့ၢ်အီၤ အဝဲတိၢ်လၢတၢ်ကနုာ်လီၤဒၣ်လၢကီၢ်လါကျါ အစ့တၢ် ဒီး ကီၢ်လါကျါစ့တၢ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲ တၢ်လၢဘဲကျိန့ၣ် အိၣ်ထီၣ်ဖးယံာ်လံ, အိၣ်ထီၣ်ဖးယံာ်လံ, ဘၣ်ဆၣ်နာ်က့ဖဲပှၤမၤဝဲဒၣ် ceasefire ဆၢကတီၢ်န့ၣ် အဝဲပှၤက့ၤအိၣ်တနီၤမ့ၢ်နီၤ, ပှၤက့ၤလီၤလၢ ပှၤကညီကီၢ်အိၣ်တနီၤ, နာ်က့ခီဖျိလၢခဲန့ၣ် တၢ်ဒုးတၢ်ယၤဆူၣ်ထီၣ်န့ၣ် ပှၤကညီပှဲၤကတံာ်, ပှၤကညီပှဲၤကတံာ် ပှၤကညီပှဲၤကတံာ်ဒိၣ်မး, အဝဲမ့ၢ်ဒၣ်ဒဲကဝီၤ, အဝဲ ပှၤကညီတနီၤနီၤဒ်ဆိကမိၣ် ကနီၣ်ဝဲမ့ၢ်နီၤ, ကနီၣ်ဝဲဖးဒိၣ်ညါ, မ့ၢ်ဒၣ်ဒဲကဝီၤတဘ့ၣ်လၢအဒိၣ်ကတၢၢ်လၢပှၤကညီတၢ်အိၣ်တၢ်ဆိးလီၤ, ဒီးခီလ့ၣ်ကၠိစ့ၢ်ကီးအိၣ်အါမး လၢပှၤကမၤလိတၢ်အဂီၢ်န့ၣ်လီၤ. ဘၣ်ဆၣ်ဒီး မ့မ့ၢ်ဟဲလဲၤအိၣ်ဒ်သိးပှၤလၢညါန့ၣ် ဖးလံာ်လိၣ်ဖးနိၣ်ဃဲ ဖးက့ညံဖးကါငါ တကနၣ်တအိၣ်ဆိဒၣ်ဘၣ်, အိၣ်လီၤ ဟးအီၣ်သံအီရၣ်, အဃုာ်လၢသးဒီးတကိး, အိၣ်လၢဒဲကဝီၤန့ၣ် ပကလါလဲၤထီၣ်လဲၤထီဆၢန့ၣ်, လဲၤထီၣ်လဲၤထီတပှၢ်လီၤ. အဝဲန့ၣ်ပှၤလါလဲၤထီၣ်လဲၤထီဆၢန့ၣ် လဲၤထီၣ်လဲၤထီတပှၢ်လီၤနီၤ. အဝဲဒၣ်ပလီၢ်မုၢ်ဖိလၢဘဲကျိ လၢတဘျီအခါအိၣ်ဝဲလီၤ. ဒီးတကတီၢ်ဃီအဝဲန့ၣ် အဝဲ အဒိစဲးကၢး, ဘဲကျိန့ၣ်အိၣ်ဝဲစဲးကၢးဖိတၢ်ဖိ, အဒိစဲးကၢး, ကဒံကဒါ, အဝဲပှၤဒိစဲးကၢး, ဘဲကျိတၢ် သိဘံၣ်, သိဘံၣ်, ဝဲ, ဆိကမိၣ်သးဒ်ပှၤတနီၤနီၤဒ်ကနီၣ်ဘၣ်ဟံၣ်, တနီၤနီၤဒ်ကနီၣ်ဘၣ်အမိၢ်သကိးအံၤ, ဘဲကျိနီၤ, ဘဲကျိး ဘဲကျိး ဘဲကျိးဒဲကဝီၤဖးဒိၣ်ယံၤ, ဘဲကျိးဒဲကဝီၤဝဲ, ဝဲမုၢ်ဘၣ်က့ၤသု လၢ မုၢ်ချုးမုၢ်ဒါဒီးဟဲက့ၤဟးလၢဘဲကျိးသ့, သမူသကိးသ့ၣ်ဧၢ, မုၢ်ချုးမုၢ်ဒါဒီးဟဲက့ၤဟးလိာ်ကွဲလၢဘဲကျိးန့ၣ်, ဘၣ်သ့ၣ်သ့ၣ် ပှၤတနီၤနီၤဒီးတၢ်ပဒီကအိၣ်ဖဲန့ၣ်, တနီၤနီၤဒီးတၢ်ပဒီကလီၢ်လံၤကအိၣ်ဖဲန့ၣ်, ဘဲကျိးဒဲကဝီၤမး, လဲၤလၢဖၠး လဲၤလၢဖၠး, ထီၣ်လၢတရံးဆးဒးလံ အဝဲလၢတရံးဆးဒး, တရံးဆးဒးဖၠးမးနီၤ, သီခါဖၠး, အဝဲစိၤစံလီၤ, စိၤစံလီၤ, Did you bring them or not? စိၤစံလီၤ, စိၤစံ, က့ၤလီၤလံ က့ၤလီၤလံ, က့ၤလီၤဆူစိၤဘံၣ်ဘၣ်, က့ၤလီၤလံ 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 က့ၤလီၤလံ, က့ၤလီၤလံ က့ၤလီၤလံ, က့ၤလီၤလံ, လၢကီၢ်လါကျါ အမဲာ်ညါဘၣ်န့ၣ်မး, ကီၢ်လါကျါအမဲာ်ညါတပၤန့ၣ်, က့ၤလီၤကဒီးလံ, ဘူးတုၤလၢမနဲစ့ဖိလံ, တုၤလၢမနဲစ့ဖိလံ, ဝဲတိလံ, ဟးလံ, ဟးလံ, Or did you remember giving them to anyone? အဝဲ က့ၤလီၤကဒါဆူကီၢ်လါကျါလံ, ပှၤဆါဝဲဒၣ် က့ၤတုၤလၢကီၢ်လါကျါလံ, ကီၢ်လါကျါ ကီၢ်လါကျါ, ကီၢ်လါကျါ ကီၢ်လါကျါ, ကီၢ်လါကျါ ကီၢ်လါကျါ, လံာ်စီဆှံကၠိအတိၤ, လံာ်စီဆှံကၠိအတိၤလၢ အဝဲန့ၣ် ဘဲကျိးအကျိၤန့ၣ်, ဘဲကျိးအကျိၤ, လၢညါထံၣ်ထီၣ်ဘၢတပူၤလီၤ, လၢညါထံၣ်ထီၣ်ဘၢတပူၤလီၤ. Oh, like in the trunk? ဒိတၢ်ဂီၤကၠါနၤ, ဘဲကျိးဒဲကဝီၤ, ဘဲကျိးဒဲကဝီၤ, အဝဲမ့ၢ်ဝဲဒၣ်ဘဲကျိးလံာ်စီဆှံကၠိန့ၣ်လီၤ, လံာ်စီဆှံကၠိ, လံာ်စီဆှံကၠိ.